တန့ၢ်ဘၣ်. ပှၤလီၤကွၢ်သုတၢ်ကလီၤနံၤလီၤ ပှၤမၤတဲာ်သူတဲာ်တၢ် လၢကစၢ် ကစၢ်ယွၤကိးပၢ်အံၤလီၤ ကီၢ်ချၢထဲဘၣ်. ပှၤတဖၣ်အံၤဒုး ပဘၣ်ဆၢဂ့ၤဆၢဝါဝဲသ့ၣ်လီၢ်အိၣ်လီၤ. ကက့ၤအီၣ်ဘံၣ်အီၣ်ဘဲ, ကက့ၤဆဲးသး. ပသ့ၣ်ညါယွၤက့ၤလၢယိၤကီၢ်န့ၣ် ဖဲက့ၤလီၤတုၤတနွံတထိၣ်ဖိကဖိအံၤ, က့ၤနွံသၢနွံလီၤဒုး အအိၣ်ပူၤယလီၤ. အဃိဒီး ယဆၢဂ့ၤဆၢဝါသုလၢသုက့ၤလီၤဒီး သုကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, ဒီးကစၢ်ယွၤကဆှၢသု, ဘၣ်မနုၤဃိသုကဘၣ်က့ၤခီဂာ်ဒီး Pacific Ocean, Atlantic Ocean, ပီၣ်လဲၣ်ဒီးတသ့ၣ်ညါနီၤ. အဝဲဒၣ် သုကအိၣ်ဒီးတၢ်ဂံၢ်တၢ်ဘါ, ဆၢဂ့ၤဆၢဝါသုလၢလံာ်စီဆှံတဆၢလီၤ. ဖဲဝံယၡါယၤအဆၢဒိၣ် 43 အဆၢဖိ 2 န့ၣ်, တုၤနခီဂာ်ထံန့ၣ်ဒီး ယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး တလုၢ်ဘၢဘၣ်နၤဘၣ်. တုၤနခီတူာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံကိၢ်ဃီၤဘၣ်နၤဘၣ်. ပကဘၣ်ထုကဖၣ်ဆၢဂ့ၤဆၢဝါဘၣ်က့ၤ ပမိၢ်ပပၢ်ပဒီပုၢ်ဝဲၢ်ပတံၤသကိးသ့ၣ်တဖၣ်ကိးဂၤဒဲး လၢ 2025 နံၣ်, အဝဲသ့ၣ်အတၢ်ကက့ၤဟးကသုၣ်ကသီ ကပူၤဒုၣ်ပူၤဒါ ပကဘၣ်ထုကဖၣ်သကိးမး, ဃ့ဘါထုကဖၣ်. ပၢ်ဝဲလၢမူခိၣ်ဧၢ, ပစံးဘျုးက့ၤနၤလၢပသးဒီဖျၢၣ်ညါန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤ မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဝံဒၤနံးယ့လး အဆၢဒိၣ် 5 အပူၤန့ၣ်လီၤ. ဝံဒၤနံးယ့လးအဆၢဒိၣ် 5 အဆၢဖိ 26, 27, 28. ဒီးအအံၤမ့ၢ်တၢ်ကွဲးလၢအကွဲးအသး မန့ၤမန့ၤတက့လး အူပၢ်စံၣ်, အအံၤမ့ၢ်တၢ်အဒိၣ်အယိာ်, မန့ၤဒ်ပစံးတၢ်အသိး, ကစၢ်န့ၣ်ကွံာ်တ့ၢ်နဘီနမုၢ်, ဒီးမၤကတၢၢ်ကွံာ်အီၤလီၤ. တက့လး, ဒ်ပစံးတၢ်အသိး, တၢ်စိာ်နၤလၢစီၤပီၢ်ပူၤဒီးနတအါဘၣ်လီၤ. 28 တဲလၢ ပရ့ၣ်, ဒ်ပစံးတၢ်အသိး, နဘီနမုၢ်လီၤဖးလိာ်အသးဒီး, တၢ်ဟ့ၣ်အီၤလၢပှၤမၤဒဲဖိဒီးပှၤပာ်ရၢ်ဖိလီၤ. ပမ့ၢ်ဖးလၢအဆၢဒိၣ် 5 အဆၢဖိ 1 န့ၣ် ပထံၣ်ဘၣ်လၢ စီၤပၤဘ့းလစၡၤ, စီၤပၤဘ့းလစၡၤမၤတၢ်အီၣ်တၢ်အီဖးဒိၣ်, ဒီးလၢတၢ်မၤတၢ်အီၣ်မူးတဘျီညါအံၤန့ၣ် ကွဲဝဲဒၣ်အပဒိၣ်ဖးဒိၣ်သ့ၣ်တဖၣ်လၢ 1000 အဂီၢ်န့ၣ်, ပှၤညီတစှၤဘၣ်နီၤ, ဒီးအဝဲ မၢပှၤထုးထီၣ်န့ၢ်အီၤလီခီထူလီခီစ့လၢ ဘၣ်တၢ်ဟဲက့ၤစိာ်အီၤလၢဝ့ၢ်ယရူၤၡလ့ၣ်သ့ၣ်တဖၣ်, အဝဲမုၢ်လၢ်သးခုအီၣ်အီတၢ်ဒီး သံၣ်မါ ဒီးအမါသ့ၣ်တဖၣ်န့ၣ်လီၤ. လံာ်စီဆှံတဲအီၤပှၤဒ်န့ၣ်, အဃိဒီးတနံၤညါပကဆိကမိၣ်သကိး ပတၢ်ဂ့ၢ်မိၢ်ပှၢ် မ့ၢ်ပစီၤပၤပစီၤပီၢ်တဘျီ, ယၤယအိၣ်ပှဲၤကံလိလဲၣ်, ယၤဒ်နီၢ်မၤန့ၣ် 165 ပီၢ်, လၢနီၢ်ခိမး, ဘၣ်ဆၣ်ဒီးလၢသူၣ်လၢသးန့ၣ်မ့ၢ်ယအိၣ်ပှဲၤပီၣ်လဲၣ်န့ၣ်, ကစၢ်ယွၤစိာ်ကွၢ်ပဝဲဒၣ်ကိးနီၢ်ဂၤဒဲးန့ၣ်လီၤ. မ့န့မ့န့တက့ၢ်လၢ်, ဖဲစီၤပၤမၤတၢ်အီၣ်တၢ်အီသူၣ်ခုသးခုဒီး အပဒိၣ်ပပှၢ်ဒီးအသံၣ်မါဒီး အီစပံးဒ်ဆၢကတီၢ်န့ၣ်, လံာ်စီဆှံတဲဘၣ်ပှၤလၢအဝဲထံၣ်ဝဲဒၣ် တၢ်စု အဒုၣ်ပာ်မးဒီး အိၣ်ဝဲဒၣ် စုလၢ်တခီလီၤကွဲးဒၣ်, ကွဲးဝဲဒၣ်ဟီန့ၣ် လံာ်စီဆှံတဲကွဲးလၢအၤရမံအကျိာ်, တမ့ၢ်ပကျိာ်ဘၣ်, တမ့ၢ်ပှၤကညီကျိာ်ဘၣ်. အဃိဒီးတၢ်ကွဲးအသး အဝဲထံၣ်ဝဲတၢ်ကွဲးအသးအံၤဒီး လံာ်စီဆှံတဲဘၣ်ပှၤလၢအမဲာ်ဂီၤဂုၢ်ဂီၤကးန့ၣ်, မ့မ့ၢ်နၤဒီးယၤ ပကပျံၤတၢ်အံၤ, အယီၢ်ဒ့လီၤဖျု, အခီၣ်လ့ၤခိၣ်လီၤစၢ်, ယဆိကမိၣ်ကလီၤဝဲအုၣ်ယဲၢ်လီၤ, ဆိကမိၣ်နဆိကမိၣ်နယီၢ်ဒ့မ့ၢ်လီၤဖျု, နခီၣ်လ့ၤခိၣ်လီၤစၢ်, နမဲာ်ဂီၤဂံၢ်ဂီၤကး ဒီးဟဲစိာ်န့ၢ်အီၤလၢတၢ်သူၣ်အုးသးအုးလၢ တၢ်အီၣ်မူးအီၣ်ပှဲၤတဘျီအံၤ, အဝဲကိးဖှိၣ်ဝဲဒၣ်ပှၤ အမူဆံးအမါယၢ် ပှၤလၢအူတၢ်ကၢ်တၢ်သ့သ့ၣ်တဖၣ် မၢပှၤဖးန့ၣ် ပှၤဖးတဘၣ်နီတဂၤဘၣ်. လၢခံန့ၣ် နီၢ်ပၤမုၣ် ဟ့ၣ်ကူၣ်ဟ့ၣ်ဖး ပှၤအိၣ်ဝဲတဂၤ, ပှၤဝဲန့ၣ်မ့ၢ်ပှၤတဂၤလၢကစၢ်အသးစီဆှံအိၣ်လၢအလိၤ, မ့ၢ်ကစၢ်ခဲလၢာ်ကစၢ်, ကစၢ်န့ၣ်အိၣ်အါမးမး, လံာ်ဒၤနံးယ့လးအဆၢဒိၣ် 5 တဲဘၣ်ပှၤအိၣ်ဝဲ ကသ့ကစၢ်, ထံကျိကစၢ်, ကစၢၢ်ကစၢ်, ကစၢ်ကစၢ်, အဝဲသ့ၣ်ဘါထီၣ်ဝဲဒၣ်ကစၢ်ထူကစၢ်စ့, ဘၣ်ဆၣ်ဒီးမ့မ့ၢ်ကစၢ်လၢစီၤပၤ စီၤဒၤနံးယ့လးဘါဝဲတဂၤအံၤန့ၣ် မ့ၢ်ကစၢ်ခဲလၢာ်ကစၢ်, ပတဲလၢအမ့ၢ်ဝဲကစၢ်ယွၤန့ၣ်လီၤ. တနံၤအံၤန့ၣ် ပကမၤလိသကိး ပတၢ်နီၤဖးသၢဘီလီၤ. Finger without hands ကီၤလၤဝါတဲဒၣ်လီၤ. နမ့ၢ်ထံၣ်ပှၤစုတကပၤလၢတအိၣ်ဒီးစုဒီတခီဘၣ်ဒီး ကမ့ၢ်ဝဲဒၣ် တၢ်ကိၢ်တၢ်ဂီၤလၢပဂီၢ်စ့ၢ်ကီးလီၤ. တၢ်ကစီၣ်အံၤန့ၣ် တနံၤညါအံၤန့ၣ် တၢ်စီၤပၤလၢစီၤပီအပူၤန့ၣ် တမ့ၢ်ထဲလၢ စီၤပၤဘ့းလစၤရးအဂီၢ်ဘၣ်, မ့ၢ်လၢပဝဲခဲလၢာ်အဂီၢ်လီၤ. အဃိဒီး တၢ်သံကွၢ်အိၣ်ထီၣ်ဝဲ, တၢ်ကစီၣ်တမ့ၢ်ထဲလၢ တမ့ၢ်စ့ၢ်ကီးလၢစီၤပၤနဘူၤကၤန့စၢ်အဂီၢ်, မ့ၢ်လၢပှၤကိးဂၤအဂီၢ်လီၤ. တနံၤညါအံၤန့ၣ် ပကမၤလိသကိးဒ်လံာ်စီဆှံတဲဘၣ်ပှၤအသိးလီၤ. တၢ်ကတိၤသၢပျၢၢ်လီၤ. မန့ၤမန့ၤလီၤ, next page လီၤ. ကီၤလၤဝါန့ၣ် ပှၤဖးဒၣ်သီၣ်ခံခါမး, ယကွၢ်စၢ်ဘၣ်န့ၣ်, မန့ၤမန့ၤ ဒ်ပစံးတၢ်အသိး ကစၢ်န့ၣ် ဂံၢ်တ့ၢ်နဘီနမုၢ်ဒီး မၤကတၢၢ်ကွံာ်အီၤလီၤ. Our days are numbered from birth. အဝဲန့ၣ်န့ၣ် လံာ်ယိၤဘးအဆၢဒိၣ် 14 ဆၢဖိ 5 စံးဘၣ်ပှၤ, စးလၢပအိၣ်ဖျဲၣ်လံ ကစၢ်ဂံၢ်ပှၤ, ကစၢ်ဂံၢ်ပှၤ စီၤသူအံၤ နကဘၣ်အိၣ်မူနံၣ်ပှဲၤအံၤလီၤ. စီၤဝါအံၤ နကဘၣ်အိၣ်မူနံၣ်ပှဲၤအံၤလီၤ. အဃိဒီး မန့ၤမန့ၤ ဒ်ပစံးတၢ်အသိး ကစၢ်ယွၤန့ၣ်ဂံၢ်တ့ၢ် ဒီးပမုၢ်နံၤမုၢ်သီ ပဘီပမုၢ်, အဃိဒီး လံာ်ယိၤဘး 14 ဆၢဖိ 5 မ့ၢ်လၢတၢ်စံၣ်ညီၣ်ပာ်အမုၢ်တနံၤ, ဒီးအလါအတၢ်ဂံၢ်အိၣ်ဝဲဒီးနၤ, ဒီးနမၤလိာ်ပာ်တၢ်လၢအခီဂာ်တသ့ဘၣ်. ကစၢ်ယွၤဟ့ၣ်လီၤပှၤမုၢ်နံၤမုၢ်သီအိၣ်ဖျါထီၣ်ဝဲဒၣ်. ဒ်န့ၣ်အသိးလီၤ, လူၤကၣ် 12 ဆၢဖိ 7 န့ၣ်, သုခိၣ်သုဘိဒၣ်လဲာ်ဘၣ်တၢ်ဂံၢ်အီၤခဲလၢာ်လီၤ. စဲအ့ပှၤကူၣ်ဘၣ်ကူၣ်သ့ doctor ဂံၢ်ကဲဂံၢ်ဘၣ်ဘၣ်. ပတဂၤမး approve လၢယၤအံၤ ယဂံၢ်ပှၤခိၣ်သူသ့အိၣ်ဘၣ်. ပှၤဂံၢ်ပှၤခိၣ်သူသ့န့ၣ် မ့ၢ်ဒၣ်ကစၢ်ယွၤတဂၤလီၤ. မးသဲ 10:30 စ့ၢ်ကီး လီၤပလိာ်လီၤအသးလီၤ. ဒီးသုခိၣ်သုအဘိဒၣ်လဲာ်ဘၣ်တၢ်ဂံၢ်အီၤခဲလၢာ်လီၤ. ကစၢ်ယွၤသ့ၣ်ညါ ပတၢ်ပာ်သူၣ်ပာ်သးပနီၢ်ခိခဲလၢာ်လီၤ. မ့မ့ၢ်လံာ်ထါစံးထီၣ်ပတြၢၤ 90 ဆၢဖိ 10 န့ၣ်, ပပၢ်တဖၣ်အမုၢ်နံၤန့ၣ် မ့ၢ်အနံၣ် 70 လီၤ. ဒီးလၢတၢ်ဂံၢ်အဘါန့ၣ် မ့ၢ်တၢ်ကိၢ်တၢ်ဂီၤ ဒီးတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒံကွံာ်ဝဲဒီးကယူာ်ထီၣ်ကွံာ်လီၤ. ခဲအံၤန့ၣ် ပကစိာ်ကွၢ်က့ၤပစီၤပီၢ်မး ဖဲပသးစၢ်ဒံးအခါ, ယဲ ဘူးထီၣ်ဘူးလီၤလၢ 50 လံ, အဝဲမ့မ့ၢ်လၢမုၢ်ဂ့ၤထီၣ်လၢမးနီၤ, အဃိဒီးအနံၣ် 10 န့ၣ်, ဆူမဲာ်ညါအနံၣ် 10 န့ၣ် ယပာ်လၢကစၢ်ယွၤမ့ၢ်ဟ့ၣ်ယၤတၢ်ဂံၢ်တၢ်ဘါ, ယအ့က့ၤဘၣ်မ့ၢ်တဟးဂီၤနီတခါအီၤမး, ပှၤကညီန့ၣ် ဒ်သိးကါဖိတခိၣ်လီၤ. တုၤလၢပညါအိၣ်ထီၣ်န့ၣ် အဝဲ SIA မ့ၢ်တဟးဂီၤ ကလ့ၢ်ဟးဂီၤ, ကလ့ၢ်မ့ၢ်တဟးဂီၤ သူၣ်ဟးဂီၤ, အလီၤစၢ်မး, မ့မ့ၢ်အဂၤတခါ သွံၣ်ဆၢမ့ၢ်တအိၣ်ဆံၣ်ဆၢ, တၢ်တဖၣ်န့ၣ်နီၤ, အဃိဒီး စီၤကွၢ် ပကစီၤကွၢ်က့ၤပတၢ်အိၣ်မူနီၤ, အနံၣ် 70 လၢတၢ်ဂံၢ်တၢ်ဘါလီၤ. ဖဲပအိၣ်ဒီးတၢ်ဂံၢ်တၢ်ဘါအခါအံၤန့ၣ် ပဘၣ်မၤကစၢ်ယွၤတၢ်မၤ, ပဘၣ်မၤကစၢ်ယွၤတၢ်မၤလီၤ. ပမၤကစၢ်ယွၤတၢ်မၤန့ၣ် တဘျီဘျီမ့ၢ်, တဘျီဘျီ ဒုးမၤလၢတၢ်ကီတၢ်ခဲလီၤ. ယသ့ၣ်နီၣ်ထီၣ်က့ၤ အဝဲ Victoria Home အဝဲတဲယၤ တဲဒၣ်သးသးခု, ဖဲသးထံၣ်ဘၣ် Victoria ပၢ်မ့ၢ်ထီၣ်လၢတၢ်မဲာ်ညါ, အဝဲအါတ့ၢ်ယၤယတထီၣ်တၢ်, အါတ့ၢ်ယၤ, အဃိဒီး မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤဘၣ် လၢပကမၤလၤကပီၤကစၢ်ယွၤ ဖဲပအိၣ်မူဒံးဆၢကတီၢ်, အဃိဒီး ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်တဲဝဲဒၣ်ဖဲလံာ်ယိၤဟၣ်အဆၢဒိၣ် 9 အဆၢဖိ 4 န့ၣ်, ပှၤလၢအမၢလီၤယၤတဂၤအတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. ခီမ့ၢ်န့ၣ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် အဖိခွါထဲတဂၤ, အပၢ်မၢလီၤလၢနကဟဲလီၤမၤ mission လၢဟီၣ်ခိၣ်ချၢ ကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ ကဘၣ်တူၢ်တၢ်, ဖဲတၢ်ဆၢကတီၢ် 3 နံၣ်ဘျဲၣ်အတီၢ်ပူၤန့ၣ် အဝဲမၤဝဲလၢာ်ခၢလီၤဒၣ်, ခီမ့ၢ်န့ၣ်မၤလၢာ်ဂံၢ်လၢာ်ဘါမးလီၤ, မၤဝဲတုၤလၢတၢ်လၢတၢ်ပှဲၤတစု, အဃိဒီး နၤဒီးယၤ ဖဲပသးစၢ်ဒံးခါအံၤ, ဖဲပအိၣ်ဒီးတၢ်အိၣ်ဆူၣ်အိၣ်ချ့ခါအံၤဒီး ပဘၣ်မၤလီၤ. မၤကစၢ်ယွၤတၢ်မၤ, ဟ့ၣ်လီၤသးလၢခရံာ်ဒီးတၢ်အိၣ်ဖှိၣ်အဂီၢ်, ဒီးလၢကတၢၢ်တဒ့တဲဝဲဘၣ် မုၢ်နၤလၢပှၤမၤတၢ်တသ့ဘၣ်နီတဂၤဘၣ် ကဟဲဝဲလီၤ. လၢမုၢ်နၤခီဒီးပှၤမၤတၢ်တသ့, ပှၤဘၣ်ဂံၢ်ဘၣ်ဂဲၤ ပှၤအိၣ်ဘှံးအိၣ်သါ, မ့ၢ်တုၤလၢပမံၤတုၤပှၢ်တီၤဆၢကတီၢ် ပဆၢမၤကစၢ်ယွၤတၢ်မၤဒၣ်လဲာ်, ပမၤတကဲလၢၤဘၣ်. နကနီၣ်ကါ 7 နၣ်ရံၣ် 8 နၣ်ရံၣ် နမၤကကဲဧါ, ပမၤတကဲလၢၤဘၣ်. သုသ့ၣ်နီၣ်ထီၣ်ဒံး သရၣ်ဒိၣ်ဒၣ်အူလၢဟဲဟ့ၣ်ဂံၢ်ဟ့ၣ်ဘါဝဲ, အဝဲတဲတၢ်ကတိၤတထံၣ်နၤ, သရၣ်, ပဘၣ်စံးဘျုးကစၢ်ယွၤလၢပမၤဘၣ်ဒံးတၢ်မၤ, တၢ်ကတိၤတထံၣ်န့ၣ်တုၤလၢခဲခဲအံၤန့ၣ်, အဝဲ တလီၤမၢ်လၢယနၢ်ပူၤဘၣ်, ဒီးအိၣ်စဲးထီၣ်ဃာ်လၢယသးကံၢ်ပူၤလီၤ. ပဘၣ်စံးဘျုးကစၢ်ယွၤ လၢပမၤဘၣ်ဒံးအတၢ်မၤန့ၣ်လီၤ. ထါစံးထီၣ်ပတြၢၤ 90 ဆၢဖိ 12 န့ၣ်, နဲၣ်လိာ်ပှၤဒ်သိးပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. နဲၣ်လိာ်ပှၤဒ်သိးပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ခဲအံၤဒီးပဘၣ်ဂံၢ်, ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်လၢဘၣ်တ့ၢ်ပှၤ, ဒီးကြၢးလၢပအဲၣ်ဆၢက့ၤစ့ၢ်ကီးအီၤ လၢပသးဒီဖျၢၣ်ညါ ဖဲတၢ်ဆၢကတီၢ်ဂ့ၤလၢပဂီၢ်အခါန့ၣ်လီၤ. ခံဘီတဘီ ပှၤကညီကျိာ်ကိးဒၣ်လၢတက့လး, ကိးလီၤဝဲန့ၣ် ကိးဒၣ်လၢတကး, ဒ်ပစံးတၢ်အသိး, တၢ်စိာ်နၤလၢစီၤပီၢ်အပူၤဒီး နတအါဘၣ်. တၢ်စိာ်နၤလၢစီၤပီၢ်အပူၤဒီး နတအါဘၣ်. လံာ်ဧ့ၤဘြံၤအဆၢဒိၣ် 4 အဆၢဖိ 13 န့ၣ်, ဒီးတၢ်လၢအဘၣ်တ့အသး တအိၣ်သဒၢဘၣ်လၢအမဲာ်ညါနီတမံၤဘၣ်. နီတမံၤဘၣ်. နီတမံၤဘၣ်. လၢကစၢ်ယွၤအမဲာ်ညါန့ၣ် ပကပာ်ခူသူၣ်ပတၢ်ဒ်လဲၣ်ဒ်လဲၣ်ဒ်လဲၣ်ဘၣ်ဆၣ် တအိၣ်သဒၢဘၣ်. မ့ၢ်ကယဲၢ်တၢ်တမံၤလၢ်လၢ်အိၣ်ဘ့ၣ်ဆ့ၣ်, ဒီးအိၣ်ဖျါထီၣ်ဝဲလၢပှၤအကလုာ်ဘၣ်ဃးဒီးပှၤန့ၣ်အမဲာ်လီၤ. ဒီပုၢ်ဝဲၢ်, ကစၢ်ယွၤပာ်မူပှၤ, weighed and found wanting. တၢ်စိာ်ပာ်လၢစီၤပီၢ်ပူၤ ကစၢ်ယွၤစိာ်ပာ်, ကစၢ်ယွၤအဲၣ်ဒိးလၢပကံလိန့ၣ်ဃၢ, ဖိသၣ်တဂၤလၢအဒိၣ်ထီၣ် အကံလိမ့ၢ်တဃၢဘၣ်န့ၣ်, ပှၤမ့မ့ၢ်ကသံၣ်သရၣ်န့ၣ် ပှၤဒုးအီၣ်, ကဒုးအီၣ်က့ၤဝဲဒၣ် vitamin ဖိနၣ်ရံၣ်ဖိ လၢညါဟီ မ့ၢ်လၢက အဟဲတုၤသီသီနီၢ်ဆံးခါန့ၣ်, အမိၢ်ဘၣ်လဲၤကၠီၤလၢတၢ်ဆါဟံၣ်ဖိနီၤ, အကံလိတပှဲၤဘၣ်. ယလဲၤပိာ်ဘၣ်က့ၤ, ဘၣ်လဲၣ်, လၢသူၣ်လၢသးစ့ၢ်ကီး ပဘၣ်ဆိကမိၣ်လံ. ဖိမုၣ်ဖိခွါလၢဒိးစူၣ်ဒိးဘျၢသးဝံၤသ့ၣ်တဖၣ်မ့ၢ်ဂ့ၤ, တဒိးစူၣ်ဒိးဘျၢသးဝံၤသ့ၣ်တဖၣ်မ့ၢ်ဂ့ၤ, do not waste your time. ကစၢ်ယွၤစိာ်ပာ်လၢစီၤပီၢ်ပူၤလီၤ. Our word, ပတၢ်စံးတၢ်ကတိၤ, action, ပတၢ်ဟူးတၢ်ဂဲၤ, and thought, ပတၢ်ဆိကမိၣ်သ့ၣ်တဖၣ် are being weighed and measured, ဘၣ်တၢ်စိာ်ပာ်လၢစီၤပီၢ်ပူၤကိးနံၤဒဲးလီၤ. ကစၢ်ယွၤစိာ်ပာ်ကိးနံၤဒဲးလီၤ. အဃိဒီး တၢ်ကစိာ်ပာ်တုၤလၢမုၢ်နံၤခံကတၢၢ်, ပကကွဲးတီၢ်ဘၣ်က့ၤပတၢ်စံၣ်စိၤတဲစိၤ ဖဲပက့ၤလီၤလၢ ပတၢ်မၤလၢဟီၣ်ခိၣ်ဝံၤန့ၣ်လီၤ. လံာ်စီဆှံတဲဘၣ်န့ၣ် ပကနၢ်မုာ်, ပမ့ၢ်တဲလၢတၢ်သံဒီး တၢ်တအိၣ်နီၤ. အဃိဒီးတုၤလၢပတၢ်မၤလၢဟီၣ်ခိၣ်ဝံၤ ကစၢ်ယွၤကစီၤပၤ, ကစီၤပၤကိးဂၤဒဲးန့ၣ်လီၤ. အဃိဒီးပဘၣ်သ့ၣ်ညါလၢဧ့ၤဘြံၤ 9:27 န့ၣ်, ဒ်တၢ်ပာ်ပှၤကညီလၢကသံဝဲတဘျီ ပှၤကိးဂၤဒဲးလီၤ. ပှၤကိးဂၤဒဲး ပတမူဘၣ်လီၤထူလီၤယိာ်ဘၣ်. အဃိဒီးမ်ယွၤအတၢ်သးကညီၤ အဘျုးအဖှိၣ် လီၤဘၣ်လၢပလိၤကိးဂၤဒဲးန့ၣ်တက့ၢ်. တက့ၢ်လၢဒ်ပစံးတၢ်အသိး, တၢ်စီၤပၤလၢစီၤပီၢ်အပူၤလီၤ. Albert Schweitzer, next page နီၤ. ပှၤတဂၤန့ၣ်မ့ၢ် theology ပှၤမၤလိထူဂ့ၢ်ယွၤကျိာ်, ပှၤအဲၣ်ထူအဲၣ်ယွၤ, အဝဲတၢ်ကတိၤတရိတဲဝဲဒၣ်ဒ် day by day, တနံၤဘၣ်တနံၤန့ၣ်, we should weigh what we have granted to the world against what we have denied to Jesus in thought and deed. တနံၤဘၣ်တနံၤန့ၣ် ပကဘၣ်စိာ်က့ၤပစီၤပီၢ်နၤ, တမ့ၢ်ထဲလၢတနံၤတဘျီပစိာ်စီၤပီၢ်ဘၣ်. ဆိကမိၣ်ထီၣ်က့ၤ လၢပပာ်ဒိၣ်ဟီၣ်ခိၣ်တၢ်မုာ်တၢ်လၤ, ပပာ်ဒိၣ်ပတၢ်ကူၣ်ဘၣ်ကူၣ်သ့, ပပာ်ဒိၣ်တၢ်လၢအိၣ်ဒီးပှၤ, ဒီးအါစုအါဘျီန့ၣ် ပထီဒါက့ၤ ပှၤလၢဟ့ၣ်လီၤသး ပှ့ၤက့ၤပှၤလၢတၢ်ဒဲးဘး ပကစၢ်ယ့ၣ်ၡူးခရံာ်, ခီဖျိပတၢ်ဆိကမိၣ် ပတၢ်ဖံးတၢ်မၤခဲလၢာ်, အဃိဒီး ပဘၣ်စိာ်ကွၢ်အီၤကိးနံၤဒဲးန့ၣ်လီၤ. ပမ့ၢ်တစိာ်ကွၢ်က့ၤ ပကစၢ်ယ့ၣ်ၡူးခရံာ်တၢ်အဲၣ်လၢပဂီၢ်ဘၣ်န့ၣ် ပသးမံတသ့ဘၣ်. အဃိဒီး Albert တၢ်ဖးဒိၣ် Albert တဲဘၣ်ပှၤလၢ ပဘၣ်စိာ်ကွၢ် ပတၢ်အိၣ်မူ လၢတၢ်စံးဘျုးကစၢ်ယွၤကိးနံၤဒဲးန့ၣ်လီၤ. အကတၢၢ်တဘီလီၤ. အူပၣ်စံ, ပှၤကညီခဲအံၤန့ၣ် လံာ်စီဆှံတဲလၢ ပရ့, ယဖးကွၢ်လၢကိၤလၤဝါလံာ်စီဆှံန့ၣ် တဲဝဲဒၣ် မ့ၢ်တၢ်ကတိၤတဖျၢၣ်ဃီလီၤ. Plural and singular. ပရ့န့ၣ်မ့ၢ် singular, sorry, plural. ဒ်ပစံးတၢ်အသိး, နဘီနမုၢ်လီၤဖးလိာ်အသးဒီး တၢ်ဟ့ၣ်အီၤလၢပှၤမၤဒဲဖိဒီး ပှၤပာ်ရၣ်ဖိလီၤ. ညီဖိလီၤ. Your kingdom is divided and given to another. ဖဲစီၤဒၤနံးယ့လးဖးန့ၢ်စီၤပၤအတၢ်မံမီၢ်ပူၤန့ၣ် အဆၢဖိ 30 န့ၣ် တဲဝဲဒၣ် တၢ်လၢမုၢ်တနၤန့ၣ် တၢ်မၤသံပှၤက့ၤစ့းဖိအစီၤပၤဘ့းလစၡါလီၤ. တၢ်အိၣ်မူလၢတအိၣ်ဒီးတၢ်ပာ်ဒိၣ်ကစၢ်ယွၤဘၣ်န့ၣ် လၢခံကတၢၢ် တၢ်ကလီကလီမ့ၢ်လၢတၢ်ကလီကလီ, ကအီၣ်ဒၣ်ဝဲအလီၢ်ခီထူ အလီၢ်ခီစ့, ကအိၣ်ဒၣ်ဝဲဒီးအမူယံၤအမါယၣ်အခ့အပှၤလၢအကထိ, ကအိၣ်ဒၣ်ဝဲဒီးအမါအသံၣ်မါသ့ၣ်တဖၣ်, ဘၣ်ဆၣ်ဒီးမ့ၢ်လၢတပာ်ဒိၣ်ကစၢ်ယွၤဘၣ်အဃိဒီး ဘၣ်ထီၣ်ကစၢ်အဂုၤအဂၤအဃိဒီး အဘီအမုၢ်သ့ၣ်တဖၣ်အံၤန့ၣ် ဘၣ်တၢ်ဟ့ၣ်လီၤကွံာ်အီၤလၢ ပှၤမၤဒဲဖိဒီးပှၤပာ်ရၣ်ဖိသ့ၣ်တဖၣ်အစုပူၤန့ၣ်လီၤ. မးသဲ 25 အဆၢဖိ 32 လၢ 34 န့ၣ်, ဒီးကယဲၢ်ပှၤကလုာ်ခဲလၢာ်ကအိၣ်ဖှိၣ်လၢအမဲာ်ညါလီၤ. ဒီးကနီၤဖးအဆၢဒ်ပှၤကွၢ်သိတဂၤ, နီၤဖးသိဒီးမဲာ်တဲးလဲးအဆၢအသိးန့ၣ်လီၤ. နီၤဖးအဆၢဒ်ပှၤကွၢ်သိတဂၤ နီၤဖးသိဒီးမဲာ်တဲးလဲးအဆၢအသိးန့ၣ်လီၤ. ဒီးကပာ်သိလၢအစုထွဲတခီ, မ့မ့ၢ်မဲာ်တဲးလဲးကပာ်ဝဲလၢစုစ့ၣ်တခီလီၤ. တုၤနုၤတစု, စီၤပၤကစံးဘၣ်ပှၤအိၣ်လၢအစုထွဲတဖၣ်န့ၣ်, ပှၤလၢအဘၣ်ဆိၣ်ဂ့ၤလၢယဘၣ်သုဝဲသ့ၣ်ဧၢ, ဟဲန့ၢ်ဘၣ်သးဘီၣ်ဂီၤမုၢ်လၢအကတီၤပာ်န့ၢ်သုဂီၢ်လၢဟီၣ်ခိၣ်အခီၣ်ထံးကဲထီၣ်လံၤလံၤန့ၣ်တက့ၢ်. လၢယညါဘီၣ်ဒီးအခါန့ၣ်, ယမ့ၢ်နၢ်ဟူသရၣ်ဒိၣ်သမါထီၣ်သးပှၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်ဟ့ၣ်တၢ်ကစီၣ်မး, အါတက့ၢ်အဝဲသ့ၣ်တဲဒၣ်ဘၣ်ဃးဒီး တၢ်အိၣ်မူလၢခံတဃၣ်, တလီၤ, ခီပညီန့ၣ် တလီၤသးမံဧါ. ပအါပှဲၤပဒိၣ်ထီၣ်သီဒီး, ပဒိၣ်ထီၣ်သီန့ၣ် ပကဘၣ်မၤလိတၢ်လၢတၢ်ဒဲးထီၣ်ဒဲးထီသ့ၣ်တဖၣ်, ဘၣ်ဆၣ်ဒီးပမုၢ်နံၤမၤအသးဒ် သွ့ၣ်ပစီၤဖိတခါအသိး, ဆိဖိလီၤ, ပပှၢ်ထီၣ်ချ့, လၢမုၢ်နံၤခံကတၢၢ်န့ၣ် လံာ်မးသဲတဲဘၣ်ပှၤလၢ ပကဘၣ်တၢ်နီၤဖး, မ့မ့ၢ်ပှၤလၢစူၢ်က့ၤနာ်က့ၤဖိခွါကစၢ်ယ့ၣ်ၡူးခရံာ်န့ၣ် ပအိၣ်ဘၣ်လၢစုထွဲတခီ, ကဲ, ဒ်သိးပှၤလိာ်ကွဲဖိလီၤ, ပှၤမ့ၢ်ယွ့နၤလၢ special ဖဲန့ၣ် မၤသးနသးခုယံၤ, ပှၤမ့ၢ်ပာ်နၤလၢ reserve အယၣ်န့ၣ် နသးတခုဘၣ်. အဝဲန့ၣ်လံာ်စီဆှံပတဲတၢ်ကတိၤ, အဝဲအံၤန့ၣ် ပှၤလၢအိၣ်လၢစုထွဲသ့ၣ်တဖၣ်န့ၣ် ကန့ၢ်ဘၣ်သး တၢ်မူအထူအယိာ်န့ၣ် လၢကစၢ်ယ့ၣ်ၡူးခရံာ်က့ၤကတဲာ်ကတီၤန့ၢ်ပှၤလၢဟီၣ်ခိၣ်ကဲထီၣ်သီလံၤလံၤ, မ့မ့ၢ်ပှၤလၢအတစူၢ်က့ၤနာ်က့ၤအီၤသ့ၣ်တဖၣ်ဘၣ်န့ၣ် ကလီၤဘၣ်လၢတၢ်မဲအ့စဃံးအလီၢ်န့ၣ်လီၤ. မနံၤမနံၤတက့ၢ်လၢ်, အူပၣ်စံ, the finger of God is and willing to continue to write on the wall of people life. မ့ၢ်န့ၣ်မ့ၢ်န့ၣ်တက့ၢ်လၢ် ဒ်ပစံးတၢ်အသိး ဆူနၢလၢ ဘၣ်တၢ်ကွဲးအလၢဂီၤပာ်ဒူၣ်အလိၤအံၤန့ၣ် တၢ်ကကွဲးစ့ၢ်ကီးလၢပဝဲဒၣ် ပတၢ်အိၣ်မူတဂၤဘၣ်တဂၤ ပဂီၤပာ်ဒူၣ်အလိၤစ့ၢ်ကီးလီၤ. အဃိဒီး စးထီၣ်လၢပအိၣ်ဖျဲၣ် တုၤလၢပတၢ်မၤဝံၤတစု ဒီးဒ်န့ၣ်အသိးလီၤ ဘၣ်တၢ်စိာ်ပှၤလၢစီၤပီပူၤကိးနံၤဒဲး, ဒီးပမ့မ့ၢ်ပှၤလၢအိၣ်ဂၢၢ်ဆိးကျၢၤလၢတၢ်နာ်အပူၤန့ၣ် ပကန့ၢ်ဘၣ်သးဘီဂီၤမူအီၤလီၤ. လံာ်မၤတၢ် 5:1-13 ပမ့ၢ်ဖးန့ၣ် ပကထံၣ်ဘၣ် စီၤအနၤနံဒီးနီၢ်စၤဖံရၤ, ဒီးမိၢ်ဝၤခံဂၤအံၤန့ၣ် ဖျါလၢမၤသ့အီၣ်သ့, အိၣ်ဒီးတၢ်စုလီၢ်ခီၣ်ခိၣ်ဆါလီၤကွံာ်ဝဲ, ဒီးတၢ်လၢကဘၣ်ဟ့ၣ်ဝဲဒၣ် တၢ်မၤဘူၣ်မၤတီၢ်ဟ့ၣ်ဝဲတကဲဘၣ်, ဒီးအဝဲသ့ၣ်လီတၢ်, ဒီးလၢခံန့ၣ် ဘၣ်သံကွံာ်ဝဲခဲလၢာ်လီၤ. မ့ၢ်န့ၣ်မ့ၢ်န့ၣ်တက့ၢ်လၢ် ကူးပၢ်စံး, တနံၤအံၤန့ၣ် ကစၢ်ယွၤကလုၢ်ကထါလၢပနၢ်ဟူဘၣ် တၢ်ဆၢဂ့ၤဆၢဝါကလီၤဘၣ်လၢ ယွၤအပှၤဂီၢ်မုၢ်သ့ၣ်တဖၣ်အလိၤ ခိၣ်နူာ်ကိးနီၢ်ဂၤဒဲး, မ့ၢ်တၢ်ဆၢဂ့ၤဘၣ်သုဒိၣ်အါန့ၣ်လီၤ. ပဃ့ဘါထုကဖၣ်.